ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် လၢမုၢ်ထီၣ်မုၢ်နုာ်ကလံၤထံးကလံၤစိးခဲလၢာ်, ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဝဲဒၣ်လါယိၤလဲၤ 23 သီ, 2024 န့ၣ်လီၤ. ဒီးတနံၤညါဒ်ပကက့ၤတဲအီၤဝဲဒၣ်ဘၣ်ဃးဒီး ဒ်သိးပ ဒ့မုၣ်စကါမူတဲဒၣ် တဘျီတခီၣ်ပဘၣ်က့ၤကွၢ်က့ၤ comment ဒီးပကဘၣ်ပာ်ဖျါထီၣ်က့ၤက့ၤ. အဃိဒီးပကွၢ်က့ၤ comment အါတက့ၢ်လၢဟ့ၣ်ပှၤလၢ positive comment လၢတၢ်လၢအဂ့ၤတကပၤလီၤ. ဒီးတနီၤနီၤဒ်အဲၣ်ဒိးသ့ၣ်ညါဝဲအိၣ်စ့ၢ်ကီး အဃိန့ၣ်ဒီးလၢအဲၣ်ဒိးသ့ၣ်ညါဘၣ်န့ၣ်ဒီးပကတဲပၠးက့ၤ အဃိန့ၣ်ဒီး ဒ်သိးပတဲတ့ၢ်အသိးန့ၣ်လီၤ. တၢ်သံကွၢ်ဒ်အိၣ်ဒီးတၢ်စံးဆၢဒ်အိၣ်လီၤ. ဝံၤဘျီန့ၣ် ပကတဲက့ၤတၢ်လၢအဘၣ်ဃးဒီးဒ်သိးပဟဲထဲလၢ Messenger ပူၤမ့ၢ်ဂ့ၤ, တၢ်ဖံးတၢ်မၤ လၢယတဲအီၤ လၢယတဲအီၤသ့ၣ်တဖၣ် ပှၤတနီၤလၢတဲဝဲယဟးတဲတယူၤတၢ်, တဲကြီတၢ် အဃိန့ၣ်ဒီးလၢတၢ်အိၣ်သးက့ၢ်ဂီၤဒံးအဃိဒီးတနံၤညါဒ် ပအိၣ်ဒီးပှၤသူၣ်က့သးပှၢ်လၢ ခီဖျိယဲဒ်တမ့ၢ်လၢယတဲကြီနါစိၤတၢ်ဘၣ်, အိၣ်ဒီးပှၤသူၣ်က့သးပှၢ် တၢ်ဟ့ၣ်ကူၣ်ဟ့ၣ်ဖးအိၣ်, အဃိန့ၣ်ဒီး တချုးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ် အကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်တၢတထံၣ်ဟီန့ၣ်ဒီး တၢ်သံကွၢ်အိၣ်ထီၣ်ဝဲဒၣ်တဖျၢၣ်ခံဖျၢၣ်လၢ ဒ်သိးယတဲလီၤမဟါလၢဘၣ်ဃးလၢ တၢ်ကမၤဝဲဒၣ် တၢ်ကအိးထီၣ်က့ၤဝဲဒၣ်တၢ်ဖံးတၢ်မၤလၢ ပသုးက့ယဲၢ်တၢ်လီၢ်လၢပကိးတ့ၢ်အမံၤမဟါလံ. တၢ်လီၢ်သ့ၣ်တဖၣ်န့ၣ်ဒီး ပှၤတနီၤဟဲသံကွၢ်ဝဲ တၢ်သံကွၢ်လၢတၢတဖျၢၣ်န့ၣ် ပအဲၣ်ဒိးစံးဆၢက့ၤဟီန့ၣ် တဲဝဲဒ်အံၤ, ပခိၣ်ပနၢ်ကမၤထီၣ်တၢ်မုၢ်ကျိၤဝဲၤကွာ် မ့ၢ်ကမၤထီၣ်ကဃုတၢ်ကဲဘျုးကဲဖှိၣ်လၢထံဖိကီၢ်ဖိအဂီၢ်န့ၣ်ဒီး မ့ၢ်အလဲၤဘၣ်ထွဲဘၣ်ဃးဒီး သုအိၣ်လၢကီၢ်ချၢဒ်လဲၣ် တၢတထံၣ်. အဃိန့ၣ်ဒီး ပသးအိၣ်ဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ပှၤလၢအသံကွၢ်ဒီးတၢ်တဂၤန့ၣ်ဒ်န့ၣ်လီၤ. မုၢ်တနံၤလၢပစံးထီၣ်ကွံာ်လၢပဒူပသဝီန့ၣ်ဒီး ပဘၣ်ပာ်တ့ၢ်ကွံာ်တၢ်လီၢ်အါမး ဒီးပလီၢ်ပကျဲပဟီၣ်ခိၣ်ကပံာ် ပပျီပသ့ၣ်ပဝး ပထံပနိ တၢ်ပကဲကီၢ်သူလ့ၤထံဖိကီၢ်ဖိန့ၣ် တၢ်ဝဲန့ၣ်ဘၣ်ဃးဒီးပှၤလီၤ. ဒီးပဘၣ်ပာ်တ့ၢ်ကွံာ်ဒီးပခိၣ်ပနၢ်တဟ့ၣ်ပှၤအဘူးအလဲနီတဘးဘၣ်, ဘၣ်အိၣ်တ့ၢ်ကလီကွံာ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး ဖဲအိၣ်လၢကီၢ်ချၢဘၣ်ဆၣ်ဒီး ပဝဲန့ၣ်ပသးန့ၣ်အိၣ်ဒံးဒၣ်လၢပကဲဝဲဒၣ်ကီၢ်သူလ့ၤထံဖိကီၢ်ဖိ, ဒီးတၢ်လၢအကကဲထီၣ်တၢ်ကီတၢ်ခဲမ့ၢ်ဂ့ၤ, အကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤ ပအဲၣ်ဒိးလၢတၢ်မၤတမံၤမံၤလၢခိၣ်နၢ်မၤဝဲန့ၣ်ဒီး ပအဲၣ်ဒိးဒုးသ့ၣ်ညါ ဒ်သိးကမျၢၢ်စ့ၢ်ကီးကသ့ၣ်ညါဝဲ တဘျီတခီၣ်န့ၣ်ဒီး ခိၣ်နၢ်မၤတၢ် ကမျၢၢ်ဒၣ်လဲာ်တသ့ၣ်ညါတနၢ်ဟူတနၢ်ပၢၢ်တၢ်နီတမံၤဘၣ်. အဃိန့ၣ်ဒီး ယၤယနီၢ်ကစၢ်ဒၣ်ယဲ ယဟဲဒီးယတဲဖျါထီၣ်ဒ်သိးတၢ်လၢကမၤဝဲသ့ၣ်တဖၣ်န့ၣ်ဒီး အစှၤကတၢၢ်ထံဖိကီၢ်ဖိ ဒၣ်ဝဲကနၢ်ဟူဘၣ်ဝဲ, မ့ၢ်တနၢ်ပၢၢ်နာ်က့ဝဲဒီးကနၢ်ဟူဝဲ, ဒီးကစၢ်ဒၣ်ဝဲလၢအတၢ်သ့ၣ်ညါတၢ်ကူၣ်သ့ အတၢ်သးဆးဒၣ်ဝဲဒီးကပဲာ်ထံနီၤဖးဒၣ်ဝဲ, န့ၣ်မ့ၢ်ဒၣ်လၢယအဲၣ်ဒိးတဲဖျါထီၣ်န့ၣ်လီၤ. တၢ်လၢအဘၣ်ဃးဒီးယၤတဘၣ်ဃးဒီးယၤဒ်သိးယတဲတ့ၢ်လံ, ပလီၢ်ပကျဲပပာ်တ့ၢ်ကွံာ်အီၤ, ပအိၣ်ဒီးပခိၣ်ပနၢ် ပတန့ၢ်ဘၣ်အဘူးအလဲနီတဘးဘၣ် ပပာ်တ့ၢ်အီၤလီၤ. အဃိန့ၣ်ဒီး တၢ်လီၢ်သ့ၣ်တဖၣ်န့ၣ် ပနာ်လၢမုၢ်တနံၤဒီး တမ့ၢ်လၢပကဟဲအိၣ်လီၤစိၤလီၤထူလီၤယိာ်လၢပှၤထံပှၤကီၢ်တမ့ၢ်ဘၣ်. တၢ်တသ့တဘၣ်ဘၣ်အဃိဒီး ပဘၣ်ပာ်တ့ၢ်ကွံာ် ပလီၢ်ပကျဲ, ဒီးတၢ်ဝဲန့ၣ်ဒီး မုၢ်တနံၤပနာ်သပှၢ်တၢ်ခွဲးတၢ်ယာ် တၢ်သဘျ့မ့ၢ်တုၤအိၣ်ပှၤန့ၣ်ဒီး ပကက့ၤအိၣ်ဒၣ်ကစၢ်လၢပကစၢ်ထံအကီၢ်လီၤ. အဝဲန့ၣ် ပအဲၣ်ဒိးတဲဒ်န့ၣ်တခါ ဒီး တၢ်ကတိၤခံထံၣ်တထံၣ်အံၤန့ၣ်န့ၣ်ဒီး တၢ်သံကွၢ်ခံထံၣ်တထံၣ်အံၤန့ၣ်န့ၣ် ပခိၣ်ပနၢ်ကမၤထီၣ်တၢ်ဖံးတၢ်မၤ ဒီးကကဲထီၣ်တၢ်ဘျုးတၢ်ဖှိၣ်လၢ ထံဖိကီၢ်ဖိကမျၢၢ်လၢတၢ်အိးထီၣ်က့ၤတၢ်ဖံးတၢ်မၤ နသးတခုယၤ, ခီဖျိနသးတမုာ်ဒံးယၤ, မ့ၢ်တဲတၢ်ကတိၤလၢာ်န့ၣ်, ဒီးပအဲၣ်ဒိးတဲဒ်န့ၣ်လီၤ. ဒ်သိးပဖုသီသံၣ်တဲဝဲလံ တၢ်ခဲလၢာ်ခဲဆ့မ့ၢ်အိၣ်ဒီးတၢ်ဘံၣ်တၢ်ဘၢဒီးတၢ်အုၣ်ကီၤလီၤတံၢ်ဒီးပှၤထူလ့ၤဖိခိၣ်နၢ်သ့ၣ်တဖၣ်လၢကမၤတၢ်န့ၣ်န့ၣ် မၤတဂ့ၤန့ၣ် ပတတြီဘၣ်, မၤဒီးပတတြီဘၣ်. တၢ်ခဲလၢာ်ခဲဆ့ တၢ်လၢပကမၤတမံၤလၢ်လၢ်န့ၣ် ပကဲခိၣ်ကဲနၢ်န့ၣ်ဒီး တၢ်န့ၣ်ဒီးပဘၣ်ကွၢ်ဝဲဒၣ်တၢ်ဘံၣ်တၢ်ဘၢလၢပထံဖိကီၢ်ဖိအဂီၢ်လီၤ. ဒီးတၢ်လၢပကမၤတၢ်တမံၤတမံၤ ပကအိၣ်ဒီးတၢ်ဖံးတၢ်မၤန့ၣ် ပကဘၣ်အိးထီၣ်န့ၢ်ထံဖိကီၢ်ဖိအတၢ်ဖံးတၢ်မၤလီၤ. တမ့ၢ်ပဒိၣ်ပပှၢ်တၢ်ဖံးတၢ်မၤကဒိၣ်မၤဝံၤလီၤမၢ်တမ့ၢ်ဘၣ်. ထံကီၢ်တၢ်မၤ တၢ်ဝဲန့ၣ်တမ့ၢ်တၢ်ကရၢကရိ တမ့ၢ်တၢ် တမ့ၢ်မုၢ်ကျိၤဝဲၤကွာ်တခါဝဲတၢ်မၤ ဘၣ်ဃးဒီးထံကီၢ်တၢ်မၤ ဟီၣ်လာ်ပနံာ်တၢ်ကၤန့ၣ် ဘၣ်ဃးဒီးဟီၣ်ခိၣ်အတၢ်အိၣ်ယၢၤ. အဃိန့ၣ် တၢ်ဝဲန့ၣ်ဘၣ်ဃးဒီးထံကီၢ် ဘၣ်ဃးဒီးပှၤအိၣ်လၢထံကီၢ်ပူၤဒီးပှၤထူလံၤဖိသ့ၣ်တဖၣ်. အဃိန့ၣ်ဒီး တၢ်လၢပကမၤလံန့ၣ် ပကဘၣ်ဒုးသ့ၣ်ညါ အိၣ်ဒၣ်လၢယဒုးသ့ၣ်ညါဝဲဒၣ်ထံဖိကီၢ်ဖိဒီးပှၤထူလံၤဖိသ့ၣ်တဖၣ် ကသ့ၣ်ညါနၢ်ပၢၢ်အတၢ်ခွဲးတၢ်ယာ် ဒီးခိၣ်နၢ်ကမၤတၢ်ဒ်လဲၣ်ဒီးကနၢ်ပၢၢ်ဝဲ ဒီးခိၣ်နၢ်မ့ၢ်ဟံးတၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်လီၤတံၢ်လီၤဆဲး ဒီးတၢ်ဖံးတၢ်မၤသ့ၣ်တဖၣ်အံၤ မ့ၢ်ကဲထီၣ်တၢ်ဘျုးတၢ်ဖှိၣ် လီၤတံၢ်လီၤဆဲးလၢထံဖိကီၢ်ဖိကမျၢၢ်မ့ၢ်ကီၢ်သူလ့ၤအဂီၢ်န့ၣ်ဒီး ပဟ့ၣ်တၢ်ပျဲ ဒီးပအၢၣ်လီၤတူၢ်လိာ်သ့န့ၣ်လီၤ. ဘျီတခီၣ်ပကမၤတၢ်ခိၣ်နၢ်ကမၤတၢ်အီၤန့ၣ် တတဲတၢ်နီတမံၤဘၣ် ထံဖိကီၢ်ဖိန့ၣ်ဒီးမ့ၢ် ခိၣ်နၢ်ကမၤတၢ်ဒ်လဲၣ်ဒ်လဲၣ်ဒီးတသ့ၣ်ညါဘၣ်အဃိန့ၣ်ဒီး အဝဲအံၤတဟါညါအံၤ ယဟဲက့ၤဒီးယစံးဆၢက့ၤတၢ်သံကွၢ်ဝဲအံၤန့ၣ်လီၤ. ဒီး တၢ်လၢပအဲၣ်ဒိးတဲဟီန့ၣ်ဒီး မၤဒီးမၤလီၤတံၢ်လီၤဆဲး ကွၢ်တၢ်ဘျုးတၢ်ဖှိၣ်လီၤတံၢ်လီၤဆဲးန့ၣ် တၢ်ဝဲအံၤမ့ၢ်ပတၢ်န့ၣ်လီၤ. အဃိဒီးပမၤတၢ် ပမ့ၢ်တသ့ၣ်ညါတၢ်ဖံးတၢ်မၤကျိၤကျဲလီၤတံၢ်လီၤဆဲးဘၣ်အဒိ ပထုးထီၣ်ထူ တပီၢ်ပလဲၤဆါတမၢ ဒီးပထံဖိကီၢ်ပဆါဆူပကီၢ်ပယီၤပဒိၣ်ဧါ မ့ၢ်ယိၤပဒိၣ်ဧါ ပဆါတမၢဒီး လၢပထံပကီၢ်အဂီၢ်န့ၣ်ဒီး ပကိးဘၣ်က့ၤဂၤစဲးဂၤစဲး ဒီးပှၤထံပှၤကီၢ်ဟံးဝဲဝံၤဒီးမၤတၢ်က့ၤဝဲဒီး ပထံဖိကီၢ်ဖိဘၣ်လဲၤပှ့ၤက့ၤဝဲ ပထံဖိကီၢ်ဖိအထူအစ့လီၤ. ကဘၣ်လဲၤပှ့ၤက့ၤဝဲမ့ၢ်ကၢၢ်န့ၣ်ဒီး တခါန့ၣ်ဒီး လၢအကလး လၢအကလီၢ်န့ၣ်ဒီး ပတအဲၣ်ဒိးထံၣ်တၢ်ဝဲန့ၣ်ဘၣ်အဃိန့ၣ်ဒီး ပတဲပလီၢ်ဆိ ပတဲတြီဆိဒ်သိးပကမၤတၢ်တမံၤဂ့ၤအဂီၢ်န့ၣ် ကွၢ်ပတၢ်ဘံၣ်တၢ်ဘၢလၢ တၢ်ကဲဘျုးကဲဖှိၣ်လၢပထံဖိကီၢ်ဖိအဂီၢ် ဒ်သိးလၢပထံဖိကီၢ်ဖိ သုတဘၣ်ဒိဘၣ်ထံးတဂ့ၤ အတၢ်ဒီးအကစၢ်ဒၣ်ဝဲ ကဘၣ်က့ၤပှ့ၤဝဲလၢအကလီၢ် ဆါဝဲလၢအကလးဒီး ဘၣ်က့ၤပှ့ၤလၢအကလီၢ် သုတကဲထီၣ်သးဒ်န့ၣ်တဂ့ၤအဂီၢ်န့ၣ်န့ၣ် အဝဲန့ၣ်မ့ၢ်ဒၣ်ပတဲပလီၢ်ဆိဒ်သိးတၢ်ခဲလၢာ်ပမၤအီၤသုတကဲထီၣ် တၢ်ကီတၢ်ခဲလၢပထံဖိကီၢ်ဖိကမျၢၢ်အဂီၢ်တဂ့ၤအဂီၢ်န့ၣ်ဒီး မ့ၢ်ဒၣ်ပအဲၣ်ဒိးတဲဒ်န့ၣ်လီၤ. ဒီး တၢ်လၢအဂၤတမံၤဟီန့ၣ်ဒီး ပအဲၣ်ဒိးတဲန့ၣ်လီၤ. ပှၤအါဂၤ သံကွၢ်ပှၤ, ပှၤအါဂၤ အဲၣ်ဒိးသ့ၣ်ညါဝဲဒၣ် ဘၣ်ဃးဝဲဒၣ်လၢ ပဝဲ ပှၤကီၢ်ချၢသ့ၣ်တဖၣ်န့ၣ်ဒီး ပမ် အါစုအါဘျီန့ၣ်ဒီး ပတဲတၢ်န့ၣ်ဒီး ပဆိကမိၣ်လၢအဘၣ်လီၤ. နာ်က့ဒီးထီဒါပသ့ၣ်ညါ ထီဒါဝဲဒၣ် ကီၢ်သူလ့ၤမ့ၢ်ဂ့ၤ KNU မ့ၢ်ဂ့ၤ အတၢ်သိၣ်တၢ်သီတၢ်ဘျၢအါမးန့ၣ်လီၤ. အဝဲန့ၣ်ပအၢၣ်လီၤတူၢ်လိာ်န့ၣ်လီၤ. အဃိဒီးဒ်သိးလၢပတၢ်သုတထီဒါဘၣ် ပ KNU မ့ၢ်ဂ့ၤ ပပှၤကလုာ်ကမျၢၢ် အတၢ်သိၣ်အတၢ်အခွဲးတၢ်ယာ်တဂ့ၤအဂီၢ်န့ၣ်န့ၣ် ပအဲၣ်ဒိးလၢခိၣ်နၢ်သ့ၣ်တဖၣ် ပသးအိၣ် ပဝဲလၢပအိၣ်လၢထံချၢကီၢ်ချၢသ့ၣ်တဖၣ် ဒ်သိးလၢပသုတကဲထီၣ်ထွံၣ်လၢအမီၢ်နါစိၤတၢ်တဂ့ၤ, ပှၤလၢတဲနါစိၤတၢ်တဂ့ၤတဂီၢ်န့ၣ်ဒီး ပအဲၣ်ဒိးလၢသုဝဲဒၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ် သု ကဆှၢန့ၢ်တမ့ၢ်ထဲယၤတဂၤဘၣ်. လံာ်ထံကီၢ်တၢ်သိၣ်တၢ်သီ ကမျၢၢ်အတၢ်ခွဲးတၢ်ယာ်တၢ်သိၣ်တၢ်သီ သ့ၣ်ပှၢ်တၢ်သိၣ်တၢ်သီ တၢ်ကရၢကရိတၢ်သိၣ်တၢ်သီတခါတခါဘၣ်တခါ မုၢ် ဝဲၤဒ့ဝဲၤကျိၤကိးခါဒဲးတၢ်သိၣ်တၢ်သီ အဝဲန့ၣ်သုမ့ၢ်ဆှၢန့ၢ်ပှၤဒီး ကမ့ၢ်တၢ်လၢအဂ့ၤကတၢၢ် ဒ်သိးလၢပကဖးဒီးပကဒီသဒၢဆိဒ်သိး သုတကဲထီၣ်တၢ်ကီတၢ်ခဲလၢသုဂီၢ်တဂ့ၤအဂီၢ် သုတကဲထီၣ်တၢ်ဘၣ်ယိၣ်ဘၣ်ဘှီ တၢ်တံာ်တာ်လၢ သုတၢ်ကရၢကရိအဂီၢ်တဂ့ၤအဂီၢ်န့ၣ်ဒီး အဝဲန့ၣ်မ့ၢ်တၢ်တခါလၢပအဲၣ်ဒိး ပဝဲဒ်အဒိကတၢၢ်ယၤမး ဒ်သိးလၢ ယသုတတဲကမၣ်ဘၣ်တၢ်တဂ့ၤအဂီၢ်န့ၣ်ဒီး ယအဲၣ်ဒိးလၢသု ခိၣ်နၢ်သ့ၣ်တဖၣ် သုမ့ၢ်ထံၣ်ဘၣ်တၢ်ကစီၣ်ဝဲအံၤ လံာ်လဲၢ်လၢတၢ်သိၣ်တၢ်သီထံဖိကီၢ်ဘၣ်မၤထွဲ ထံဖိကီၢ်ဖိကဘၣ်မၤထွဲဝဲဒီး ထံဖိကီၢ်ဖိကတၢ်ခွဲးတၢ်ယာ်န့ၣ်ဒီး ပအဲၣ်ဒိးလၢလံာ်တဘ့ၣ်န့ၣ် ဒ်သိးပကဖးဒီးပကသ့ဒီသဒၢလိာ်ပသးယၤခီယၤဘၣ်အဂီၢ်န့ၣ်ဒီး အမ့ၢ်ယတၢ်သကွံာ်ကညးဒီး ခီမီပာ်ဖျါထီၣ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ပမ့ၢ်တဲဒီးလၢပတၢ်ထံၣ်ဒီး ထံကီၢ်တၢ်အိၣ်သးဖဲဟီဒ်ဘၣ်သ့ၣ်သ့ၣ် သုဝဲသ့ၣ်တနၢ်ပၢၢ်ခဲလၢာ်ခဲဆ့ဘၣ်ဒီး ကကဲထီၣ်က့ၤတၢ်ကီတၢ်ခဲလၢသုဂီၢ်ဘၣ်မနုၤလဲၣ်. တၢ်သိၣ်တၢ်သီဒိၣ်ထီလၢ သုကအိၣ်မူဘၣ်လၢအပူၤလၢတၢ်သဘျ့တၢ်ခွဲးတၢ်ယာ်အိၣ်ဒီး သုတအိၣ်ဘၣ်ဘၣ် သုအိၣ်လၢကုၢ်လိာ် မှံသိၣ်ပှၤလၢ် အဃိန့ၣ်ဒီး တၢ်သိၣ်တၢ်သီမှံသိၣ်ပှၤလၢ် တၢ်သိၣ်တၢ်သီ ပမ့ၢ်ကတိၤတၢ်လၢထံဒိၣ်ကီၢ်လဲၢ်တၢ်သိၣ်တၢ်သီန့ၣ်ဒီး ကဲထီၣ်က့ၤတၢ်ကီတၢ်ခဲလၢသုဂီၢ်ဒီးပနၢ်ပၢၢ်သ့န့ၣ်လီၤ. အဃိန့ၣ်ဒ်သိးလၢသုတကဲထီၣ်တၢ်ကီတၢ်ခဲလၢသုဂီၢ်တဂ့ၤ ပဂီၢ်တဂ့ၤအဂီၢ်န့ၣ်ဒီး ဝဲသုကတဲကျၢၤဘၣ်ခိၣ်နၢ် လၢဒ်သိးကထုးထီၣ်ဝဲဒၣ်လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အါဂီၢ်လၢထံဖိကီၢ်ဖိ အိၣ်လၢကီၢ်မုၢ်ကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ကဖးဘၣ်ဝဲအဂီၢ်န့ၣ်ဒီး မ့ၢ်တၢ်လၢပအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ်ဒီး တၢ်ဂၤတမံၤဟီန့ၣ် ပအဲၣ်ဒိးတဲဒ်န့ၣ်လီၤ. မုၢ်မဆါတနံၤညါအံၤ အါတက့ၢ်ပှၤအဲၣ်ဘၣ်ဝဲဒၣ်ပသုးက့ယဲၢ်ခိၣ်နၢ်မ့ၢ်ဂ့ၤ, ထံဖိကီၢ်ဖိကမျၢၢ်သုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤလီၤ. ယနီၢ်ကစၢ်ဒၣ်ယဲ ယဟဲလၢသုးက့ယဲၢ် ယတဲတလီၢ်လီၢ်လီၤ. အဃိန့ၣ်ဒီး အါစုအါဘျီပှၤတဲလၢ ပှၤသးစၢ်အိၣ်တဂၤလၢအသိၣ်ဖုဘီန့ၣ် ပှၤတဲလၢယၤ နီၢ်ကီၢ်လၢယၤဒ်ဖုဘီဒီးယတသိၣ်ဘၣ်, ဒ်သိးယတဲတ့ၢ်န့ၣ်လီၤ. ယဆိကမိၣ်သးကီၢ်သူလ့ၤပှၤအဲၣ်ဖုဘီဒိၣ်န့ၢ်ယၤဒိၣ်နီတဂၤဘၣ်. အဃိန့ၣ်ဒီး ဖုဘီဒၣ်ဝဲမ့ၢ်ခိၣ်နၢ်ယပာ်လုၢ်ပာ်ပှ့ၤအီၤဒီးပာ်လၤပာ်ကပီၤ မ့ၢ်ပှၤတဂၤလၢ ခီမ့ၢ်ကဲဝဲ လၢပစိၤပဆၢကတီၢ် မ့ၢ်ဒီးပှၤတဂၤလၢအဟ့ၣ်ဂံၢ်ဘါ inspire ကလီကိးလၢ inspire နီၢ်ဝဲဒၣ် မ့ၢ်ပှၤတဂၤလၢအမၤဆူၣ်ထီၣ်ဝဲဒၣ် သးစၢ်ဒ်သိးယၤသ့ၣ်တဖၣ် တၢ်ဆိကမိၣ်မ့ၢ်ဂ့ၤ တၢ်ပာ်သူၣ်ပာ်သးမ့ၢ်ဂ့ၤန့ၣ်လီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်န့ၣ် ဘၣ်မနုၤလၢပတဲဒ်န့ၣ်လဲၣ်န့ၣ်ဒီး တဘျီအခါလၢတၢ်ဃုထၢဝဲဒၣ် လၢ Congress 16 ဝီမ့ၢ် 17 ဝီလဲၣ် အကတၢၢ်တဝီန့ၣ်ဒီး ပသ့ၣ်ညါလံ သုးက့ယဲၢ် သုးက့ခံန့ၣ်ဒီး အဝဲတဃုထၢဒီးခိၣ်နၢ်ဘၣ်, တပာ်ဃုာ်တၢ်ဃုထၢလၢလီၢ်ခၢၣ်သးပူၤဘၣ်. အဃိဒီးပမ့ၢ်တဲတၢ်ကတိၤလၢာ်လၢာ်နီၤ သုးက့ယဲၢ်သုးက့ခံန့ၣ်ဒီး အနီၢ်ကီၢ် မ့ၢ်ကွၢ်က့ၤလၢတၢ်သိၣ်တၢ်သီဒီးတၢ်လၢအမၤသ့ၣ်တဖၣ် အနီၢ်ကီၢ် အမၤဖဲအသးသ့ လဲၤဖဲအသးသ့လီၤ. လီၢ်ခၢၣ်သးန့ၣ်တမ့ၢ်အခိၣ်အနၢ်ဘၣ်. ပမ့ၢ်တဲတၢ်ကတိၤလၢအလၢာ်န့ၣ် ဘၣ်မနုၤတဃုထၢဒီးတဲဝံၤလံ နီၤ ပှၤတဖုလၢနတဃုထၢအီၤဘၣ်ဒီးနတပာ်ဃုာ်ဂီၢ်ဃုာ်လၢ တၢ်ဃုထၢဒီးအဆၢကတီၢ်ဘၣ်န့ၣ်ဒီး နမ့ၢ်လဲၤကိးခိၣ်ကိးနၢ်ဒီး နမ့ၢ်ဒိကနၣ်အတၢ်ကလုၢ်န့ၣ်ဒီး ခီဖျိ ပတပီကဲပှၤကညီလၢအတဘၣ်ဂီၢ်ဘၣ်န့ၣ် ပတဲသ့လီၤ. ပတဲတၢ်ကတိၤလၢအလီၤရၢၢ်လီၤစၢၤဒီး ပတကဲပှၤလၢအဆှါဘၣ်. အဃိဒီးပတဲလၢပခိၣ်နၢ်တၢ်ပာ်ဃုာ်ဂီၢ်ဃုာ်ဝဲန့ၣ် ပပာ်ဃုာ်သ့ခီဖျိလၢတၢ်မၤဘၣ်ထွဲလိာ်သးဒီး မုၢ်ကျိၤဝဲၤကျိၤလၢတကဆှီဘၣ် တၢ်ဖံးတၢ်မၤလၢတကဆှီဘၣ်ဘၣ်သ့ဘၣ်အဃိန့ၣ်ဒီး ဘၣ်ဃးဒီးထံကီၢ်ဟီၣ်ခိၣ်ဒီဘ့ၣ် အ criminal တၢ်ဖံးတၢ်မၤနီၤ တၢ်လၢအတဖျိးသဲစးဘၣ်အဃိန့ၣ်ဒီး ပသုးက့ယဲၢ်သုးက့ခံန့ၣ် တပာ်ဃုာ်ဂီၢ်ဃုာ်ဘၣ်. အဃိဒီး အါစုအါဘျီန့ၣ် ပသုးက့ယဲၢ်ဖိဒီးသုးမုၢ်သံၣ်ဘိသ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်တဃုထၢဘၣ်နာ်က့ဒီး မ့ၢ်ကတိၤထီၣ်တၢ်န့ၣ် လၢလီၢ်ခၢၣ်သး တၢ်လၢတၢ်ဖီခိၣ် တၢ်ကလုၢ်လၢလီၢ်တၢ်ဖီခိၣ် တၢ်သ့ၣ်တဖၣ်န့ၣ်မ့ၢ်တၢ်မနုၤအတၢ်ဖံးတၢ်မၤလဲၣ်. အဃိန့ၣ်ဒီး အဝဲကြၢးလၢပဆိကမိၣ်လီၤက့ၤသး အနီၢ်ကီၢ်သုးက့ယဲၢ်ပှၤလၢအဒိၣ်ကတၢၢ်န့ၣ်မ့ၢ်ဒၣ်သုးက့ခိၣ်လီၤ. ပှၤဒိၣ်န့ၢ်အီၤတအိၣ်လၢၤဘၣ် အလီၢ်ခၢၣ်သးတအိၣ်ဘၣ် တလဲၤဃုထၢဒီးလီၢ်ခၢၣ်သးခိၣ်နၢ် အဝဲန့ၣ်ရှဲရှဲဖိလီၤ. ဒီးသုးက့ခံန့ၣ် ပနၢ်ဟူမၤဒ်န့ၣ်လီၤ. အဃိန့ၣ်ဒီး ဒီးဖုဘီနာ်က့န့ၣ်ဒီး အနီၢ်ကီၢ်တမ့ၢ်ပှၤသုးက့ယဲၢ် အဘၣ်မူဘၣ်ဒါအိၣ်လၢသုးက့ယဲၢ်ပူၤနီတမံၤဘၣ် မ့ၢ်တဲန့ၣ် ဒီးသုးက့ယဲၢ်တလဲၤဃုထၢဒီးခိၣ်နၢ် ဒီးဖုဘီန့ၣ် အဝဲအိၣ်လၢလီၢ်ခၢၣ်သး ကဲပှၤလီၢ်ခၢၣ်သး အဝဲမ့ၢ်ဒၣ်ပဟ့ၣ်တၢ်ဒိဒ်သိးလၢ တမ့ၢ်တၢ်ဒိဘၣ် အဝဲမ့ၢ်တၢ်နီၢ်ကီၢ်ဒ်သိးကမျၢၢ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ် ခိၣ်နၢ်သ့ၣ်တဖၣ် လၢသုးက့ယဲၢ်ပူၤသုးက့ခံမ့ၢ်ဂ့ၤဒီး ကကၠီၣ်မဲာ်ကၠီၣ်နါဒီး ကဆိကမိၣ်တၢ် ပမၤတၢ်လၢအခီၣ်ထံးဒီးကတၢၢ်န့ၣ် ပအိၣ်လီၤအကျိယဲၢ်ဧါ. အဒိန့ၣ်ဒီးပှၤတဂၤတအိၣ်ဖျဲၣ်လီၤပှၤဘၣ်. ပလဲၤကိးအမိၢ်ကိးပၢ်အီၤ, တဒုးအီပနုာ်နီတမံၤ ပလဲၤကိးမိၢ်အီၤ, တဒုးအီပမ့ၢ် တကျီၤန့ၢ်ပနီၣ်ဘၣ် တမၤအီၤပဝဲဘၣ်ဒီး ပလဲၤကိးမိၢ်ကိးပၢ်အီၤန့ၣ်ဒီး အဝဲန့ၣ်ဒီး ပကစၢ်မိၢ်အပၢ်အီၤ ပတကိးမိၢ်ကိးပၢ်လၢၤဘၣ်န့ၣ် အဝဲကဲတၢ်လၢအကမူၤကမၣ်အဃိဒီး တမ့ၢ်လၢပတဲမုာ်တဲလီၤမုာ်လီၤဖးတၢ်ဘၣ် အဝဲတၢ်အိၣ်သးနီၢ်နီၢ်လီၤ. ပမ့ၢ်သ့ၣ်နီၣ်တက့ၢ် ပဖုကျၢၢ်မ့ၢ်တဲလီၤဝဲတချုးလၢတၢ်ဃုထၢန့ၣ် တလဲၤဘၣ်. တလၢနတလဲၤဘၣ်ဘျီန့ၣ်ဒီး နကဘၣ်သ့ၣ်ညါလီၤ နတပာ်ဃုာ်ဂီၢ်ဃုာ်ဘၣ်. နတလဲၤဘၣ် နာ်က့ဟီဒ်ကွၢ်လၢအဝဲသ့ၣ်ကမၤဒီးပကတူၢ်လိာ်ခဲလၢာ်န့ၣ် အဝဲန့ၣ်ဒ်သိးယတဲတ့ၢ်မ့ၢ်ကွံာ်လံ တမ့ၢ်တၢ်လၢအဖိမံလိာ်အသးဒီး ပှၤဟီၣ်ခိၣ်ဖိအတၢ်အိၣ်မူအိၣ်ဂဲၤ လၢတၢ်လီၢ်တတီၤတတီၤ တကဝီၤဒီးတကဝီၤဘၣ်အဃိန့ၣ်ဒီး တနံၤညါအံၤတဟါညါအံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်က့ၤပသးဒီး ဘၣ်ဃးလၢသုးက့ယဲၢ်သုးက့ခံဒၣ်ဝဲ အတဃုထၢခိၣ်နၢ် မ့ၢ်နာ်က့အမ့ၢ်ကတိၤထီၣ်တၢ်န့ၣ်ဒီး ခိၣ်နၢ်အိၣ်လၢတၢ်ဖီခိၣ်ဒံး တၢ်ဖီခိၣ်မတၤလဲၣ်. သုးက့ယဲၢ်န့ၣ်ဒီးဒိၣ်ကတၢၢ်သုးက့ခိၣ်လီၤ. သုးက့ခံအဒိၣ်ကတၢၢ်သုးက့ခုၣ်လီၤ. အဃိန့ၣ်ဒီး သုဒိၣ်ကတၢၢ်ဒီး သုကဆိကမိၣ်တၢ် သုကမ့ၢ်မၤတၢ် သုမ့ၢ်ထံၣ်လၢတဂ့ၤလံဘၣ်န့ၣ်ဒီး တၢ်လၢအဂ့ၤန့ၣ် သုကဘၣ်မၤအလီၤဆီ သုလဲၤဘံဘူဆါဃးဒီးမ့ၢ် အဒိတကပၤဟီန့ၣ်မ့ၢ် ပတနၢ်ပၢၢ်ခဲလၢာ်ဘၣ် မ့ၢ်သုဂဲၤအီၤထံရူၢ်ကီၢ်သဲးလၢအတကဆှီဘၣ်ဟီဧါ. အါစုအါဘျီန့ၣ်ဒီး ပှၤကညီန့ၣ် မၤတၢ်ယါန့ၣ်လီၤ. တဲလၢတပာ်ဃုာ်ဂီၢ်ဃုာ်ဘၣ်နီၢ်ကီၢ်ဒီး ပှၤမ့ၢ်တဲန့ၣ် တၢ်တဖုန့ၣ်တပာ်ဃုာ်ဂီၢ်ဃုာ်ဘၣ်နီၢ်ကီၢ်ဒီး အကဲဝဲနီၣ်ထိးဘိဖးဒိၣ်တဘိဒီး ပှၤထံဖိကီၢ်ဖိတထံၣ်ဝဲ တၢ်ဘျီဃီန့ၣ် ကဲထီၣ်သးယါန့ၣ်သ့ အဃိဒီးတၢ်သုတမၤအသးဒ်န့ၣ်တဂ့ၤအဂီၢ်န့ၣ်ဒီး အဝဲအံၤမ့ၢ်ဒၣ်တဟါညါအံၤ ပဟဲက့ၤအိးထီၣ်ဝဲဒၣ်ကမျၢၢ်သ့ၣ်တဖၣ်အမဲာ်အသး လၢတၢ်လီၢ်ကိးတီၤဒဲး သုဆိကမိၣ်လၢသုးက့ယဲၢ်တဃုထၢဒီးခိၣ်နၢ်ဘၣ် တပာ်ဃုာ်ဘၣ်. နာ်က့ဒီးဘၣ်မနုၤလၢတၢ်ဖံးတၢ်မၤသ့ၣ်တဖၣ် ဘၣ်ဖျိထီၣ်လၢသုးက့ယဲၢ်န့ၣ် မ့ၢ်ပှၤသူအီၤဘီနီၣ်ထိးတဘိဒီးဂဲၤလိာ်ကွဲပှၤလၢထံရူၢ်ကီၢ်သဲးဧါ. အဝဲန့ၣ်ဒီးမ့ၢ်ဒၣ်လၢပအဲၣ်ဒိးတဲ ဒီးဒုးနၢ်ဟူက့ၤကမျၢၢ်လၢဟးဒီးကတီၢ်ဒီးနၣ်ရံၣ်ဝဲအံၤ မ့ၢ်ဒၣ်တကဲတမှဲန့ၣ်လီၤ. ဒီး comment ဒ်သိးယတဲတ့ၢ်န့ၣ်လီၤ. အိၣ်အါမးဒီးအါတက့ၢ်လၢအဂ့ၤန့ၣ်လီၤ. လၢအတကျိၤတကျးလၢပစံးဆၢတသ့ဘၣ်န့ၣ် အိၣ်ဒီဒူၣ်လီၤ. အဃိဒီးအန့ၣ်တဂၤဒီး ပတစံးဆၢဘၣ် ပစံးဆၢတသ့ဘၣ်. ခီလီၤ မ့မ့ၢ်ဒ်သိးကွၢ်လၢသံကွၢ်မုၢ်ကသ့ၣ်တဖၣ်န့ၣ်ဒီး မ့ၢ်ဒၣ်တၢ်လၢပစံးဆၢအီၤသ့ အဃိဒီးပစံးဆၢတ့ၢ်အီၤလံ. အဃိန့ၣ်ဒီးပသးအိၣ်လၢမိၢ်ပၢ်ခိၣ်နၢ်သရၣ်သမါကိးနီၢ်ဂၤဒဲး တၢ်လၢပဟါတဟါညါအံၤဒီး ပတဲတၢ်စှၤစှၤဖိ ပထီဘၣ်တအါဘၣ်. အဃိန့ၣ်ဒီး ဘၣ်ဃးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤဂ့ၤ ပအဲၣ်ဒိးလၢ ပှၤကမၤတၢ်ကိးမံၤဒဲးကကွၢ်ထံကွၢ်ဆးတၢ်လီၤတံၢ်လီၤဆဲး ဒီးပနာ်န့ၢ်သုလီၤ. သုကမၤတၢ်လၢအဂ့ၤကတၢၢ် ထံဖိကီၢ်ဖိ တၢ်မၤတၢ်လၢသုကမၤ ယတထံၣ်လၢသုကဒုးသ့ၣ်ညါဒီးကလီၤဟ့ၣ်တၢ်သ့ၣ်ညါနၢ်ပၢၢ်လၢ ထံဖိကီၢ်ဖိန့ၣ်ဒီး ယတထံၣ်ဘၣ်ဘၣ် ဒီးတနၢ်ဟူဘၣ်ဘၣ်. ဒီးယနုာ်လီၤစးစ့ၢ်ကီးထံဖိကီၢ်ဖိ ဒီးယထံၣ်လၢပှၤ comment တၢ်မုၢ်ကတဂၤန့ၣ် တၢ်လီၢ်အိၣ်တတီၤလၢကိးထီၣ်ဝဲန့ၣ် တဲဝဲပှၤဟဲ ပှၤနုာ်လီၤမၤဝဲဒၣ် လၢယသဝီ မံၤပၢၢ်ထၣ် တဘိၣ်ထၣ် ထံတခ့ထၣ် တၢ်လီၢ်သ့ၣ်တဖၣ်န့ၣ် တဲဝဲပှၤလဲၤမၤလံ 3 လါလံ ဒီးခီဖျိတၢ်ဖံးတၢ်မၤန့ၣ် နုာ်လီၤလီၤတုၤလံမး ခီဖျိလၢတၢ်ဖံးတၢ်မၤသ့ၣ်တဖၣ်အံၤ နာ်က့ဟီန့ၣ်ဒီး ပအဲၣ်ဒိးတဲန့ၣ်ဒီး မၤတၢ်ကိးမံၤဒဲး မ်သုတဘၣ်ဒိဆါက့ၤပပှၤကလုာ်တဂ့ၤ. တၢ်ဘၣ်ဒိဆါကတၢၢ်ပပှၤကလုာ်န့ၣ် ဒ်သိးပတဲတၢ် ပမၤတၢ်ပထုးထီၣ်ပဆါအီၤ ယဲၢ်ပီၢ် ပပှၤကလုာ်ပထံဖိကီၢ်ဖိ ဘၣ်လဲၤကပှ့ၤဝဲလၢအကထိလၢအကလးန့ၣ်ဒီး အဝဲမ့ၢ်တၢ်လၢအဘၣ်ဒိဆါကတၢၢ်န့ၣ်လီၤ. အဃိန့ၣ်န့ၣ် တဟါညါအံၤဒ် ပတဲသကိးတၢ်ထဲအံၤဒီး ပဆိကမိၣ်သး ခိၣ်နၢ် တံၤဖိသကိးဖိသရၣ်သမါသ့ၣ်တဖၣ်ဒီး ကနၢ်ပၢၢ်ဝဲအါအါဂီၢ်ဂီၢ်လီၤ. တၢ်လၢပတဲအီၤသ့ၣ်တဖၣ်မ့ၢ်ဒၣ်တၢ်အဘျဲၣ်အစဲၣ်တစဲးဖိဒ်သိးလၢပကနၢ်ပၢၢ် နၢ်ဟူထွဲလိာ်သး တၢ်အိၣ်သးကိးကပၤဒဲး ဒီးယသးအိၣ် ဆၢဂ့ၤဆၢဝါဘၣ်ပသုးက့ယဲၢ်သုးက့ခိၣ် တၢ်လၢပသုးက့ယဲၢ်သုးက့ခိၣ်ဒီး အဝဲတတဲတၢ်အါဘၣ် ဒီးမၤတၢ်လီၤတံၢ်ကဒုလီၤတံၢ်လီၤဆဲးလီၤ. နာ်က့ဒီးဒ်သိးယတဲတ့ၢ်န့ၣ်လီၤ. နကီၢ်သုးက့ယဲၢ်တဘျီအခါဒ်တမ့ၢ်လၢဃုထၢဒီးဝဲဒၣ် လီၢ်ခၢၣ်သးအခိၣ်နၢ်ဘၣ်အဃိန့ၣ်ဒီး နအိၣ်ဒီးမူဒါဒိၣ်တုာ်ခိၣ်ပှဲၤ လၢနကအိၣ်ဒီးတၢ်ဆၢတဲာ်လၢမၤသ့ဧါတသ့ဧါ, အဝဲန့ၣ် ဒီးနအိၣ်ဒီးနထံဖိကီၢ်ဖိ ထံဖိကီၢ်ဖိလၢနလီၢ်ခံ, အဝဲန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဘါနၤ တၢ်လၢ ဘၣ်မၤသီၣ်လီၤကလုာ်ဘျီဘျီက့ၤ အိၣ်ဘှံးဒီးယုာ်ဒ်တပ့ၤယံၤဘၣ်. အဃိန့ၣ်ဒီး အသးအိၣ်ဆၢဂ့ၤဆၢဝါက့ၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢတၢ်လီၢ်ကိးတီၤဒဲးလီၤ. ခိၣ်နၢ်ကိးဂၤဒဲးမ့ၢ်ပှၤလုၢ်ပှ့ၤဒိၣ်, ဘၣ်ဆၣ်ဒီးတဘျီတခီၣ်န့ၣ် အိၣ်တၢ်လီၢ်တဘၣ်ဘၣ်. ခိၣ်နၢ်ကြၢးအိၣ်လၢဖဲန့ၣ် လၢအိၣ်ဘၣ်လၢအဂၤတတီၤအိၣ်လၢ ခီဖျိတၢ်လၢ နလုၢ်နပှ့ၤနီၤ နအိၣ်အလီၢ်မ့ၢ်တဘၣ်ဘၣ်န့ၣ်ဒီး အကဲထီၣ်တၢ်ကလီကလီဒီးကဲထီၣ်တၢ်ကီတၢ်ခဲ. ခိၣ်နၢ်တဂၤတဂၤလၢအလုၢ်ပှ့ၤအိၣ်လၢအလီၢ်မ့ၢ်ဘၣ်လီၢ်ဆ့ၣ်နီၤမ့ၢ်ဘၣ်နီၤ အဝဲန့ၣ်တၢ်ခဲလၢာ်ခဲဆ့ကအိၣ်ဒီး အလုၢ်အပှ့ၤလၢအကြၢး ဒီးတၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးန့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိဒီးပဆၢဂ့ၤဆၢဝါက့ၤမိၢ်ပၢ်ခိၣ်နၢ်သရၣ်သမါ, တဟါညါအံၤဒ်တၢ်ကတိၤတအါတစှၤဘၣ်. တၢ်ကတိၤအါဒီးအကမၣ်ကအိၣ်ဝဲဒၣ်န့ၣ်လီၤ. ဒီးပနာ်လၢတၢ်ကတိၤခဲလၢာ်ဒီးအတကမၣ်ခဲလၢာ်ဘၣ်. ပကတိၤတၢ်ဖျၢၣ်ဝဲဒၣ်အကဲဘျုးအဘၣ်ကဘၣ်အိၣ်ဝဲဒၣ်, အဝဲန့ၣ်တလီၤတံၢ်လီၤ. အဃိဒီးတၢ်လၢအဘၣ်သ့ၣ်တဖၣ်အံၤန့ၣ်ဒီး ပကဟံးန့ၢ်, မ့ၢ်ကမၣ်သ့ၣ်တဖၣ်ဒီး ကွၢ်ထံဒီးဘှီဘၣ်က့ၤ, ဘှီမ့ၢ်ဂ့ၤမ့ၢ်သ့ဒီးဘှီဘၣ်, ဘှီမ့ၢ်တသ့ဘၣ်ဒီးတၢၢ်ကွံာ်, မၤလီၤမၢ်ကွံာ်, သးပ့ၤနီၣ်ကွံာ်, အဃိဒီးပအဲၣ်ဒိးတဲဒ်န့ၣ်န့ၣ်လီၤ. ဒီးလၢကီၢ်သူလ့ၤတဘ့ၣ်ကအိၣ်ဖျါထီၣ်က့ၤအဂီၢ်, အန့ၣ်ဟီန့ၣ်ဒီး ပှၤလၢဟဲကွၢ်တၢ် ဟဲဟ့ၣ်ဂံၢ်ဘါတၢ်ကိးနီၢ်ဂၤဒဲး, ပအဲၣ်ဒိးတဲလၢပဝဲကညီဖိကီၢ်သူလ့ၤကၢ်ထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ် အဖှီၣ်ယာ်ကတၢၢ်တုၤလၢအထူးတီၤကတၢၢ်, ကီၢ်သူလ့ၤတဘ့ၣ်ကအိၣ်ဖျါထီၣ်ဒ်ကီၢ်သူလ့ၤအမ့ၢ်အတီအသိးန့ၣ် ပမူပဒါအိၣ်ပှဲၤဆူၣ်ကလာ်ကိးနီၢ်ဂၤဒဲးန့ၣ်လီၤ. တမ့ၢ်ထဲခိၣ်နၢ်ဘၣ်, တမ့ၢ်ထဲထံဖိကီၢ်ဖိဘၣ်, ပဝဲကိးနီၢ်ဂၤဒဲးန့ၣ် ပအိၣ်ဒီးမူဒါလၢပှဲၤလီၤန့ၣ် ယအဲၣ်ဒိးတဲဒ်န့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီအဖီလာ်, ပဝဲဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်တၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.